လၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ် တဘျီကဒီးနီၤ, တနံၤညါအိၣ်ဒီးတၢ်ကစီၣ်တခါ ခံခါညါလၢကဘၣ်တဲဂုာ်တံၤသကိးသ့ၣ်တဖၣ်, တနံၤညါန့ၣ်ဒီး ယကးထီၣ်ဝဲဒၣ်ဆ့ကၤဖိတဘ့ၣ်နီၤ, ယလဲၤဝံၤလၢသရၣ်မုၣ်လါစ့ခီဆဲး, ယပှ့ၤဒ်ယသ့ၣ်ညါတၢ်ဂီၤဆါန့ၣ်ယၤ တမ့ၢ်လၢ ပှ့ၤထဲသိးတပှၤဂၤဘၣ်, ဆါန့ၣ်ယၤပှ့ၤဘၣ်န့ၣ်ပှၤဂၤဖးဒိၣ်ညါ, အဃိန့ၣ်ဒီး အဝဲဒၣ်ယဘၣ်စံးဘျုးအီၤ, အဝဲမ့ၢ်သရၣ်မုၣ်တဂၤလၢသူၣ်ဘၣ်သးသ့ဂ့ၤမး ဆ့ကၤဂ့ၤဂ့ၤ ဆ့ကၤဝါဝါဒီး သုမ့ၢ်အဲၣ်ဒိးန့ၢ်သုလဲၤလၢအဆဲးသ့လီၤနီၤ, ဆ့ကၤအိၣ်ဒီးဒူၣ်ညါ, ကဲ ဒီပုၢ်ဒီဝဲၢ်သ့ၣ် တနၤညါအံၤန့ၣ် တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ KIC အတၢ်ကစီၣ်န့ၣ်ဧၢ, KIC အတၢ်ကစီၣ်တခါအံၤန့ၣ်ဒီး အဝဲကွဲးလီၤဝဲဒၣ်အခိၣ်တီယကအံၤ သုကနၣ်ပၠးကွၢ်, တဲဝဲ ပယီၤသုးဖီၣ်မၤသံအီၣ်ကီးတရံးလီၢ်ကဝီၤ ပှၤလီၢ်အိၣ်ကမှံဖိအဆၣ်ဖိကီၢ်ဖိ, တဲဝဲဒၣ်ကကန့ၣ် ပယီၤသုးမၤသံအီၣ် ပှၤဆၣ်ဖိကီၢ်ဖိလံ, တဲဝဲဒၣ်ပှၤကစၢ်ဒိၣ်ပှၤတၢ်ပှၤကစၢ်စံၣ်ပယီၤဒီး, အဃိသတးဒီး ကဲဝဲဒၣ်တၢ်ခွဲးတၢ်ယာ်လၢ တၢ်နါစိၤတဒူၣ်န့ၣ် လဲၤဝဲနုာ်လဲၤအီၣ်ဝဲဒၣ်ပှၤတၢ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်မုၢ်နံၤမုၢ်သီဖဲတနံၤညါအံၤလီၤ. ဖဲတနံၤညါအံၤလီၤ. ဖဲလါယူၤလံ 8 သီ 2024 နံၣ်န့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ကကအံၤ တဲဝဲဒၣ်ပယီၤသုးကီၣ်ကးအအောင်ဇေယျသုးကျိၤ လၢအဟဲအိၣ်ဆီလီၤအသးဖဲကီးတရံးဝ့ၢ်ဟီၣ်ကဝီၤသ့ၣ်တဖၣ် ဖီၣ်မၤသံအီၣ်ဝဲဒၣ်လီၢ်ကဝီၤကမျၢၢ် လၢအဘၣ်ဃ့ၢ်တၢ်ဒုးသ့ၣ်တဖၣ်အဆၣ်ဖိကီၢ်ဖိ လၢအဘုၣ်ဝဲသ့ၣ်တဖၣ် ဖဲဒၣ်အသးအဂ့ၤ လီၢ်ကဝီၤကမျၢၢ်စံးဝဲဒၣ်န့ၣ်လီၤ. ယဆိကမိၣ်သးကမျၢၢ်လၢပာ်ဖျါထီၣ်တၢ်ဒီး ကဆိၣ်ဝဲဒၣ်ချုးထံၣ်ကထံၣ်တၢ်ဃီ တၢ်မ့ၢ်တၢ်ဃီန့ၣ်ဒီး တၢ်ကစီၣ်တကွဲးဖျါဝဲဒၣ်ဘၣ်. အဝဲန့ၣ်ပှၤကမျၢၢ်တဂၤပာ်ဖျါထီၣ်ဝဲဒၣ် တဲဝဲဒၣ်လၢပယီၤသုး သုးကျိၤလၢအမံၤဝဲဒၣ်လၢ အောင်ဇေယျ လၢပှၤဟ့ၣ်လီၤမူဒါ လၢကဘၣ်ဟဲမၤရှဲမၤလ့ကွံာ်ဝဲဒၣ် ကျဲဒီတဘိ Asian Highway အကျဲသီတုၤလၢရၤမတံန့ၣ် တပျ့ၤဝဲဒၣ်ခံလါသၢလါလံ တထုးနီတပူၤ တဲဝဲတၢ်တဒူၣ်န့ၣ်လီၤ. ယကနၣ်ဘၣ်ဒီးအတရံးကတဲာ်နၤဧၢ ပှၤတဂၤ တရံးကတဲာ်အဃိသတးဒီးန့ၣ် မၤတဘၣ်ဘၣ် ဖဲလဲၤသ့က့ၤသ့ဘၣ်ဆၢကတီၢ်ခါန့ၣ်ဒီး အိၣ်လၢပှၤဒုးအိၣ်လၢပှၤလီၢ်တၢ်ပှၤကစၢ်အိၣ်တပူၤ ပှၤကစၢ်ဝံထီၣ်တဲာ်ဝံထီၣ်မၤထွဲးအံထးလံ အ့ဟ့ တလီၤဆီဘၣ် အောင်ဇေယျ မ့ၢ်အီၣ်လီၤဒိသံယၣ်ဃီတဲတဘၣ်ဘၣ် အဃိသတးဒီးအဝဲ လူၤအီၣ်ဝဲဒၣ်ပှၤတၢ်ဖိတၢ်လံၤသ့ၣ်တဖၣ် တဲဝဲဒၣ်အီၣ်ဝဲဒၣ်ဖဲဒၣ်အသးလီၤ. တဲဝဲဒၣ်လီၤတံၢ်လီၤ ပှၤကစၢ်ဒိၣ်ဘၣ်ဒုး ကဘၣ်အီၣ်ဝဲဒၣ်ဖဲဒၣ်အသးတၢ်ဃီ တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲတကတီၢ်ခါခဲအံၤ လီၢ်ကဝီၤကမျၢၢ်သ့ၣ်တဖၣ် က့ၤကွၢ်တၢ်လၢဒူသဝီတဘူၣ်ဒံးဘၣ်အဃိ ပယီၤသုးကီၣ်ကးအ အောင်ဇေယျ သုးကျိၤ လၢအ့ရှါကျဲမုၢ်သီဒီးရၤမတံကီးတရံး ကျဲမုၢ်လီၢ်လံၤကတၢၢ်တၢၢ်န့ၣ် ကမျၢၢ်ဖိအဆီဒီးအထီန့ၣ် ဖီၣ်အီၣ်တ့ၢ်ဝဲဖးယံာ်လံ, ဒီးခဲအံၤ စးထီၣ်ဖီၣ်မၤသံအီၣ်ဝဲကျီသ့ၣ်တဖၣ် ဖဲအဝဲသ့ၣ်ဘၣ်အသးအီၣ်ဝဲအဂ့ၤ ကီးတရံးလီၢ်ကဝီၤကမျၢၢ် လၢတအဲၣ်ဒိးပာ်ဖျါအမံၤတဂၤ စံးဝဲဒၣ်ဒ်အံၤန့ၣ်လီၤ. စးထီၣ်သးဒီဆိဝဲဒၣ်လၢပှၤဆီ ပှၤဆီဝံၤဘျီဒီး အီၣ်ကတူၢ်အီၣ်ကလီၤဒီးပှၤထီၣ်, အီၣ်ကတူၢ်အီၣ်ကလီၤပှၤထီၣ်ဝံၤဘျီန့ၣ်ဒီး သံးနံၣ်လီၤဒီးလၢပှၤကလီကဒီး တဲဝဲဒၣ်ကကန့ၣ်, အဃိသတးဒီးန့ၣ်ဒီး လဲၤကနၣ်ပၠးကွၢ်, လီၢ်ကဝီၤဖိတဂၤတဲပၠးဝဲဒၣ်, တဲဝဲဒၣ်ကလဲၤကနၣ်ပၠးကွၢ်ထံနီၤ, တဲဝဲဒၣ်ကကအံၤ ပယီၤသုးသ့ၣ်တဖၣ်အံၤ အိၣ်ဒီးအီၣ်ဝဲဒၣ်ပှၤသဝီဖိကျီလီၤ. မ့ၢ်ဧါ, အိၣ်ဒီးအီၣ်ဝဲဒၣ်ပှၤသဝီဖိကျီလီၤ. ဖဲအအိၣ်ဖဲတတဲာ်ကူ နိၣ်လါတဒူၣ်န့ၣ် အီၣ်ပှၤကျီ တစှၤလၢအဒုလံဘၣ်, တစှၤဒုလံဘၣ်သ့န့ၣ်, ဖဲယသ့ၣ်ညါအသိးန့ၣ် အိၣ်သၢဒုလွံၢ်ဒုလံ, လၢယတသ့ၣ်ညါဘၣ်န့ၣ် ကအိၣ်တဘျုးလၢအဒုဒံးန့ၣ်လီၤ. ပယီၤအီၣ်အဃိန့ၣ် သဝီဖိတဖၣ်က့ၤကွၢ်တၢ်, ပယီၤ မ့ၢ်ဝဲ, ပယီၤမ့ၢ်ဧါ, ပယီၤအိၣ်အဃိန့ၣ် သဝီဖိက့ၤကွၢ်တၢ်တဘူၣ်ဘၣ်အဂ့ၢ်စံးဝဲဒၣ်န့ၣ်လီၤ. ဝံသးစူၤ ယဖးတၢ်ခါကတံာ်ကတီၤတက့ၢ်ဖိ, နီၢ်ဒၣ်ယတဖးဘျ့ထီၣ်ဘၣ်ယထးခိၣ်ဘၣ် သၢခံသၢဒီး ယပၢၢ်ဒၣ်ရၢ်ကကန့ၣ်န့ၣ်လီၤ. အဃိသတးဒီးန့ၣ် အဝဲတဲဝဲဒၣ်ပယီၤသုးသ့ၣ်တဖၣ်အံၤန့ၣ်ဒီး တဲဝဲဒၣ်အီၣ်ဝဲဒၣ်ပှၤကျီ, တၢ်လီၢ်န့ၣ်ကိးဝဲဒၣ်လၢတတဲာ်ကူ နိၣ်လါ တဲဝဲဒၣ်ပယီၤသုးအိၣ်ဖဲန့ၣ်သ့ၣ်တဖၣ်န့ၣ် အီၣ်ပှၤကျီန့ၣ် တဲဝဲဒၣ်လၢသးသ့ၣ်ညါန့ၣ် အီၣ်ဝဲဒၣ်သၢဒုလွံၢ်ဒုလံ. မ့မ့ၢ်လၢတၢ်သ့ၣ်ညါဘၣ်န့ၣ် ကချုးဝဲဒၣ်ဒံးဧါ တဲတဘၣ်ဘၣ်နီၤ, မ့ၢ်ချုးတကချုးဝဲဒၣ်တဘျုးဒုဒံးဧါ ပတဲတသ့ဘၣ် တဲဝဲဒၣ်ကကန့ၣ်နီၤ. ခီဖျိလၢပယီၤသုးအိၣ်ဒံးဖဲန့ၣ်အဃိသတး မတၤမၤက့ၤတဘူၣ်ဘၣ် ဒီးက့ၤဘူၣ်နီတဂၤ ပှၤတဂၤဒီးတၢ်န့ၣ် ပှၤတဒူၣ်န့ၣ် တၢ်တမၤဘူးကမျၢၢ်နီၤ, ထံၣ်လီၤပှၤကမျၢၢ်ဒီးပာ်ဝဲလၢဒုၣ်ပာ်ဝဲဒၣ်လၢဒါဒီး နလဲၤမၤဘူးအဘိဧါ နလဲၤဒီးပှၤခးနၤ, အဃိသတးဒီးနကျီပနၢ်အိၣ်တ့ၢ်ဒီးမၤတဘၣ်ဘၣ်နီၤ, ပယီၤအီၤလီၤ. အဃိသတးန့ၣ် ကွၢ်ကးလၢကၠီ ကွဲးကဒီးဝဲဒၣ်ဆူမဲာ်ညါကကအံၤ, တဲဝဲဒၣ် ပယီၤသုး အောင်ဇေယျ သုးကျိၤဝဲအံၤ လၢကထီၣ်ဒိၣ်စိက့ၤ ရၤမတံဝ့ၢ်အဂီၢ် ဖဲအပူၤကွံာ် လါအ့ဖြ့ၣ်အဆၢကတီၢ် ဟဲထီၣ်ဝဲဒီးဂံၢ်ဘါအါအါဂီၢ်ဂီၢ် ဒီးသဝီလၢအဝဲသ့ၣ်အိၣ်ဆီလီၤသး စးထီၣ်လၢရၤမတံ ကီးတရံးကျဲလီၢ်လံၤ နိနဲၣ် ယီၢ်ကုာ် ကီမူ ပျါပ့ၤ နမူ ကၠိစၤကိသဝီသ့ၣ်တဖၣ် ဒီးတုၤလၢအ့ရှၢၣ် ကျဲမုၢ်သီ ကီးနွဲၣ် ယွၤသ့ၣ်ကိ တတဲာ်ကူ ဒီးအီကြီသဝီဒီတကျိၤန့ၣ် ဖီၣ်အီၣ်ဝဲကမျၢၢ်ထီၣ်ဆီ ဒီးပနၢ်သ့ၣ်တဖၣ် အမဲာ်ညါတကီၢ်ခါခဲအံၤ တပျုၤတပျီၤ ခဲအံၤ ခးတပျုၤတပျီၤကွၢ်သနာ် ခါခဲအံၤ တပျုၤတပျီၤကျိဖးဒိၣ် တ့လီၤဝဲမ့ၣ်ပိၢ်ဒီး drone အိၣ်ဝဲတပယူာ်ဃီအဃိ ကမျၢၢ်ဘၣ်ဒိဘၣ်ထံး ဘၣ်သံဘၣ်ပှၢ်အိၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီး ပှၤတၢ်လီၢ်တစှၤတီၤညါ ပှၤတဂၤနီၤ ကနၣ်ဒ်သိးလၢတၢ်ကစီၣ်ကွဲးဃာ်ဝဲဒၣ်န့ၣ်ဒုး သဝီတစှၤဖျၢၣ်ဘၣ်. အဃိသတးန့ၣ်ဒုး လီၤတံၢ်လီၤ အီၣ်ဘၣ်ဝဲဒၣ်လၢအလါတၢ်ဃီ ယဆိကမိၣ်သး အီၣ်ဘၣ်ဝဲဒၣ်လၢအလါတၢ်ဃီလီၤ. တၢ်သဝီတစှၤဖျၢၣ်ညါဒီး တဖျၢၣ်တဖျၢၣ်န့ၣ်ဒုး ပှၤကျီပနၢ်အိၣ်ဒၣ်ဃီ, ပှၤထီၣ်ပှၤဆီကအိၣ်ဒၣ်ဃီ ယကနၣ်ဃီ, ဒီးတၢ်အကဲဝဲဒၣ် ပှၤတၢ်ထူးတၢ်တီၤတမျိုးနၤ, တၢ်ပှၤစံၣ်တၢ်ဒုးကဲန့ၣ်မျိုး နဟးပုၢ်နဟးကၠီၤ ဒီးနကျီနပုၢ်သ့ဝဲလၢပှၤတဂၤ, နမူနာ်က့ ယဆိကမိၣ်သးကဲထီၣ်တၢ်ဝံတၢ်ယိးက့ၤ, နမ့ၢ်မူကျိးဒီး နဟး နကျီအိၣ်လီၤဒီးပှၤထံၣ်ဒီးက့ၤ, အဃိသတးန့ၣ်ဒီး တၢ်ဘၣ်ယိၣ်အိၣ်က့ၤ ပှၤဘၣ်ပာ်တ့ၢ်ဝဲဒၣ်လီၤ. တၢ်ထူးတၢ်တီၤလၢအမ့ၢ် ဆၣ်ဖိကီၢ်ဖိသ့ၣ်တဖၣ်န့ၣ် အဃိသတးန့ၣ်ဒီး တဲဝဲဒၣ် မၤတဘၣ်ဘၣ်, အီၣ်ဝဲဒၣ်ပှၤထီၣ် အီၣ်ဝဲဒၣ်ပှၤဆီ အီၣ်ဝဲဒၣ်ပှၤကျီ အီၣ်ဝဲဒၣ်ပှၤပနၢ် လၢပျီဖဲရ့ၣ် တကးဒံးဘၣ်န့ၣ် တဲဝဲဒၣ် ခးတပျုာ်ခးတပျီၤလီၤကျိဖးဒိၣ်ဒီး ဝံၤဘျီန့ၣ် အ drone သ့ၣ်တဖၣ်န့ၣ်ဒီး ဟးတၢၤလီၤကဒီး မ့ၣ်ပိၢ်ကဒီး အဃိသတးဒီးန့ၣ်ဒီး တဲဝဲဒၣ်ဘၣ်ဒိဘၣ်ထံးဘၣ်သံဘၣ်ပှၢ်ဝဲဒၣ် ပှၤကမျၢၢ်သ့ၣ်တဖၣ်န့ၣ်လီၤ. တၢ်သူၣ်တလိၤတၢ်သးတဘျၢဘၣ်ကတၢၢ် မ့ၢ်ဝဲဒၣ်ပယီၤသုးအံၤလီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒါက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢန့ၣ်အမဲာ်ညါ တကီၢ်ခါခဲအံၤ ကြုတုာ်ဒီးကီးတရံးကမျၢၢ်ဖိသ့ၣ်တဖၣ် ခီဖျိနၢ်ဟူဝဲဒၣ်လၢသုးကီၣ်ကး ကထီၣ်ရှဲလဲကွံာ်တၢ်လီၢ် လၢကယဲၢ်မ့ၢ်တၢ်ပၢၢ်ဆၢသုးပာ်ဖှိၣ်အိၣ်တၢ်လီၢ်သ့ၣ်တဖၣ်အဃိ ကမျၢၢ်သ့ၣ်တဖၣ်ဘၣ်ဃ့ၢ်အိၣ်ကဒုကဒီးသး အိၣ်ဝဲဒၣ်အဂ့ၢ်သ့ၣ်ညါဘၣ်လၢလီၢ်ကဝီၤအအိၣ်န့ၣ်လီၤ. အတၢ်အံၤန့ၣ်ဒုး ယဆိကမိၣ်သးလၢ ပယီၤသုးအံၤ တပတုာ်ကွံာ်အတၢ်ဟူးတၢ်ဂဲၤထဲန့ၣ်ဘၣ်. ဘၣ်မနုၤအဃိသတးလဲၣ် ကနၣ်ဒီးလၢပှၤသဝီဖိပျံၤတၢ်ဖုးတၢ်န့ၣ် ယဆိကမိၣ်သးတၢ်လီၢ်လၢအဒံးအမ့ၢ်ကြုတုာ် သ့ၣ်တဖၣ်န့ၣ် ဘၣ်တဘၣ် တမ့ၢ်တၢ်ဒုးအလီၢ်ဘၣ်တဲတဘၣ်ဘၣ်. တဲဝဲဒၣ်နၢ်ဟူဝဲဒၣ်လၢ ပယီၤသုးန့ၣ် ကရှဲလဲကဒီးကွံာ်ဝဲဒၣ်ကယဲၢ်တၢ်လီၢ်လၢ သုးပာ်ဖှိၣ်သ့ၣ်တဖၣ်အိၣ်အလီၢ်န့ၣ် အဃိသတးဒီး တဲဝဲဒၣ်ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤတၢ်ဘၣ်ယိၣ်ဘၣ်ဘီအိၣ်ထီၣ်ကဒီးလံ တဲဝဲဒၣ်ကကန့ၣ်. အဃိသတးဒီးန့ၣ်ဒီး မၤတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ် ပယီၤသုးသ့ၣ်တဖၣ် အတၢ်အၢတၢ်သီလၢအမၤဝဲဒၣ်ဒီးပပှၤကလုာ်သ့ၣ်တဖၣ်န့ၣ်လီၤ. မ့မ့ၢ်လၢအအောင်ဇေယျသုးကျိၤဒုး အီၣ်ပှၤထီၣ်အီၣ်ပှၤဆီဒုးဃဲးဃဲးလံ တဲဝဲဒၣ်ခဲခါအံၤန့ၣ် စးထီၣ်အီၣ်ပှၤကျီအီၣ်ပှၤပနၢ် အီၣ်ဝဲဒၣ်မ့ၢ်လၢာ်လီၤကလဲၤအီၣ်က့ၤမနုၤဒ်လဲၣ် တၢ်ယကနၣ်ကနၣ်ဃီနီၤ. တၢ်တခါအံၤတၢ်လီၤပျံၤလီၤဖုးဒိၣ်မး ထဲနနၢ်ဟူထီၣ်အမံၤန့ၣ်ပျံၤလံ တဲလၢတဂ့ၤ လၢအဝဲဒၣ်မ့ၢ်ပၢၢ်ထီၣ်မ့ၢ်ထံၣ်ဘၣ်ဖုးနၤထံၣ်န့ၣ် တညီလၢနဂီၢ်ဘၣ်. ဒ်သိးဒီးယဲဒၣ်ယလဲၤဟ့ၣ်တၢ်မၤစၢၤန့ၣ် ကဘီယူၤသီၣ်န့ၣ် ပှၤသဝီဖိစံၣ် ယဘၣ်စံၣ်ပိာ်ပှၤခံယံာ်ပှၤတဂၤ ဘၣ်ယိၣ်လၢကဟဲတၢၤလီၤ နၢ်စံၣ်နၢ်စိၤတၢ် ကိးညါလၢတမ့ၢ်လၢ အဝဲပယီၤကဘီယူၤလၢဟဲတၢၤလီၤမ့ၣ်ပိၢ်ဘၣ် တၢ်တနံၤန့ၣ်ဘၣ်ယၤ အလဲၤတၢၤလီၤန့ၣ် အပှၤသ့ၣ်တဖၣ်တၢ်ဘိၣ်လၢထံကပျၢၤဘၣ်ယၤ ပယီၤသုးနီၤ. အဃိသတးဒီးန့ၣ်ဒီး နလဲၤလၢပှၤကျါပှၤစံၣ်နဘၣ်စံၣ်ပှၤတဂၤ ယတထံၣ်ဘူးတၢ်ကဲန့ၣ်ဘၣ် ယစံၣ်နာ်က့ၤသးကနီၤယ့ၣ် တၢ်ကန့ၣ်မ့ၢ်တၢ်အိၣ်လဲၤအိၣ်ဟဲလီၤလၢနဘီခိၣ်နတယၤတဘၣ်ဘၣ် မ့ၢ်ကလီၤပဲဘၣ်နခိၣ် မ့ၢ်ကလီၤပဲလၢနကပၤဃီ အဃိသတးဒီးတၢ်ဆိကမိၣ်ထီၣ်မံၤမံၤက့ၤလီၤ. အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ် လၢတနၤညါအံၤ လၢအောင်ဇေယျသုးကျိၤန့ၣ် လီၤဒိလံ တယံာ်ဘၣ်ဒုး အတၢ်အီၣ်ဘဲတဲာ်ဘျီဒုး ဆိကမိၣ်သးကသူၣ်ဂဲၤဖးခူနးတချုးဒံး အတဲတဘၣ်ဘၣ်. မ့မ့ၢ်လီၤလီၤဆဲးခဲခါအံၤန့ၣ်ဒုး တၢ်အီၣ်တၢ်အီ လၢအဂီၢ်န့ၣ်ဒုး ယဆိကမိၣ်သးအိၣ်တအါဘၣ်. အအိၣ်မ့ၢ်အါန့ၣ်ဒုး တဟးအီၣ်ပှၤတၢ်ကကဘၣ် တဲတဘၣ်က့ဘၣ်. ပှၤသ့ၣ်တဖၣ်န့ၣ် အိၣ်အါနာ်က့ မ့ၢ်ကမၤဝဲဒၣ်မ့ၢ်အီၤတဲတဘၣ်ဘၣ်. ပှၤတၢ်ပှၤဒံၣ်တၢ်န့ၣ် ဒွးအီၤတဘၣ်ဘၣ်နီၤ. ဘၣ်ဆၣ်နာ်က့ တၢ်လၢပသ့ၣ်ညါန့ၣ်ဒုး ပှၤသ့ၣ်တဖၣ်န့ၣ် တမ့ၢ်ပှၤလၢအသူၣ်ဂ့ၤသးဝါဘၣ်. ဟဲအိၣ်လၢနကျါနာ်က့ နရ့အီၤနဘၣ်ပျီသး ပှၤတဒူၣ်န့ၣ် အဃိသတးဒီးန့ၣ်ဒီးတညီဘၣ်. အဝဲန့ၣ်ဒီးမ့ၢ်ဝဲဒၣ်တနၤညါအံၤ KIC အတၢ်ကစီၣ် ဟံးန့ၢ်ဒီးယဟဲဖးပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.